စီၤသ့ၣ်တဖၣ်ကိးဂၤဒဲး, အဂီၤညါအံၤ ခါခါအံၤဃီန့ၣ် လၢယိၤကီၢ် 5 နၣ်ရံၣ် 16 မံးနံး, အဝဲဒၣ်ပကလဲၤလၢခရံာ်အိၣ်ဖျဲၣ်ထံကနဲထၣ် မုၢ်တဝါဒံးဘၣ်. ခီဖျိလၢထံကနဲထၣ်န့ၣ်ဒီး မ့ၢ်တၢ်မၤလီၢ်တတီၤ လၢယလဲၤအိၣ်သကိးအသုဝဲသ့ၣ်တဖၣ်ကိးနံၣ်ဒဲးလီၤ. မ့ၢ်ဝဲဒၣ်တၢ်လီၢ်အတိၢ်ခိၣ်ကတၢၢ်တတီၤလၢ အသုဝဲသ့ၣ်တဖၣ်မၤခရံာ်အိၣ်ဖျဲၣ်အဆိကတၢၢ်, တၢ်အသရၣ်အဲၣ်ဂ့ၤန့ၣ် အဝဲတဲဃာ်ဝဲဒၣ်လၢကမၤခရံာ်အိၣ်ဖျဲၣ်လၢ လါ December တိၢ်ခိၣ်ကတၢၢ်တနွံ, တိၢ်ခိၣ်ကတၢၢ်တနွံ ကိးနံၣ်ဒဲးလီၤ. အဃိသတးဒီးန့ၣ်ဒီး တၢ်တနံၣ်ညါအံၤဃီန့ၣ်ဒီး အဝဲ အလဲၤလိာ်ဘၣ်ဝဲဒၣ်လၢလါထီၣ် 6 သီ, တၢ်တနံၤညါအံၤ ဟးထီၣ်ခါခါအံၤန့ၣ် 5 နၣ်ရံၣ်ဘျဲၣ်တစဲးဖိ လိၤလိၤလဲၤကတုၤလၢတီၤပျၢ်ဒ့ဘၣ်လဲၤကဒီးကစၢၢ်ကျဲဒီးနါတချုးန့ၣ် ဘၣ်လဲၤဒံးဖးယံာ် ဆိကမိၣ်သးနံၤညါဒုးမုၢ်ပူၤဘၣ်လၢနၤ ယဆိကမိၣ်သးလဲၤကတုၤမး. အဃိသတးဒီးန့ၣ်ဒီး အဝဲဒၣ် တနံၤညါအံၤ လၢတၢ်ကစီၣ်ဒီး ယဆိကမိၣ်သး ကတဲလီၤဘၣ်တချုးဘၣ်. အဃိသတးဒီးန့ၣ်ဒီး အဝဲတၢ်ကစီၣ်လၢယဖီၣ်လီၤပာ်လၢ YouTube ပူၤသ့ၣ်တဖၣ်ဒီး သုနုာ်လီၤကွၢ်သ့လီၤ. ကွၢ်စၢၤလိာ်သး တၢ်တလါညါအံၤ ကွၢ်တၢ်လၢာ်ဘူၣ်လၢာ်စ့ၤရၤမး ဒီးပှၤဃ့ထီၣ်တၢ်ဖံးစၢၤမၤစၢၤသ့ၣ်တဖၣ်န့ၣ် အိၣ်အါမးက့ၤနၤ လၢတဘၣ်ထွဲဘၣ်ဃးလိာ်သးဒီး အဝဲဒၣ် ကတဲဒ်လဲၣ် လၢတၢ်ဖံးတၢ်မၤဒ်အံၤဘၣ်. တနီၤနီၤန့ၣ်ဒီး ဘၣ်ဃးလၢတၢ်လိာ်ခိၣ်လိာ်ကွဲလၢဒူသဝီ ပှၤဃ့ sponsor မ့ၢ်ဆ့ကၤပှ့ၤဧါ မ့ၢ်တၢ်ထံတၢ်နိပှ့ၤဧါသ့ၣ်တဖၣ်န့ၣ် ပှၤဃ့ထီၣ်လဲၤလူၤယ့လီၤ. အဃိသတးန့ၣ် မ့ၢ်ကဒီးဝဲဒၣ်လါတဘ့ၣ်လၢတၢ်လၢာ်ဘူၣ်လၢာ်စ့ၤဖးန့ၢ်က့ၤလီၤ. အဝဲမၤတဘၣ်ဘၣ် တၢ်ပှၤဆိကမိၣ်ဒိၣ်ပှၤဒုး ပဘၣ်သးခုတၢ်ဃီ နီၢ်ကီၢ်လၢဃီဒုး တဘၣ်ဂီၤအါက့ၤဘၣ် ဘၣ်ဆၣ်နာ်က့ဒီး တဘၣ်တၢ်နီတမံၤဘၣ် ကဘၣ်ဂုာ်ကျဲးစၢးလၢအပှ့ၤကတၢၢ်လီၤ. အဝဲဒၣ်ဒုးသ့ၣ်ညါဆိ ပုၢ်ဖိဝဲၢ်ဖိ တမူတကိးခါခါအံၤလီၤ. တထဲအံၤဘၣ်စၢၤလီၤ. တၢ်ဘျုးဂီၤလၢအဂ့ၤ ကစၢ်ယွၤကဆိၣ်ဂ့ၤဆိၣ်ဝါ တံၤသကိး ပှၤလၢအကွၢ်စၢၤယတၢ်ကစီၣ်သ့ၣ်တဖၣ်ကိးဒံကိးဂၤ တၢ်ကစီၣ်ဖုၣ်မ့ၢ်ဂ့ၤ ထီမ့ၢ်ဂ့ၤ မုာ်မ့ၢ်ဂ့ၤ တမုာ်ဘၣ်မ့ၢ်ဂ့ၤ ခီဖျိလၢသုအဲၣ်ဘၣ်ယၤ သုသးအိၣ်ယၤအဃိသတးန့ၣ်ဒီး သုကွၢ်စၢၤယၤ ကိးခါဒဲးအဃိန့ၣ်ဒီး တၢ်ဘျုးတၢ်ဖှိၣ်ဖးဒိၣ်လီၤ. လၢရၤလီၤတချုးဒံးဘၣ် တၢ်ကစီၣ်တချုးဘၣ်ခါန့ၣ်ဒီး ကွၢ်စၢၤက့ၤ တၢ်ကစီၣ်လၢအလီၢ်လံၤသ့ၣ်တဖၣ်နီၤ. ခါခါအံၤန့ၣ် ကဘၣ်ဒံးဖးယံာ်ဒံးလိၣ်လိၣ်ကတုၤလီၤမဲၢ်ဆီ, တထဲဘၣ်စၢၤလီၤ တၢ်ဘျုး.